ကဲ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤန့ၣ် ပဟဲတုၤဝဲဒၣ်လၢပဒိၣ်မုၣ်ပှၢ် ပကိးဝဲဒၣ်မံၤလၢမၢလၢ်ကၠဲးနီၤ, နမံၤဖျၢၣ်န့ၣ်ဘၣ်လီၤနီၤ ယကိး, နမံၤဖျၢၣ်န့ၣ် ယတဲနၤ ယတယာ်တဘၣ်ဘၣ် မ့ၢ်ပှိၤကျိာ် မ့ၢ်ပှၤကညီ မ့ၢ်ပယီၤကျိာ်နီၤ, ပှၤကိးကန့ၣ်ဒီး မၤကန့ၣ်လီၤနီၤ. တနံၤညါအံၤန့ၣ်နီၤ ယဟဲအိၣ်သကိးနၤန့ၣ်ဒီး တဲတၢ်ယံာ်ယံာ်တဘူၣ်ဘၣ် ယသးဒၢးကလီၤပှီၢ်တဲညီလိၤလိၤ, ယဂုာ်ဃံဘ့ၣ်ဒီးကၠီလံအံၤ သးအုးလၢကလီၤပှီၢ်တဲညီလိၤလိၤနီၤ. တနံၤညါဟဲအိၣ်သကိးနၤန့ၣ် ကကအံၤခီနီၤ အဝဲဒၣ်ပှၤသူၣ်ဂ့ၤပှၤသးဝးဝဲဒၣ်ခံဒူၣ်နီၤ, တိခိၣ်တဒူၣ်န့ၣ် အဝဲကဲဝဲဒၣ်ပှၤကညီအမုၢ်ကျိၤဝဲၤကွာ် ကီၤလၤဝါကိးဝဲဒၣ်လၢ business နီၤ, ပှၤကညီအ business တခါနီၤ အိၣ်ဝဲဒၣ်လၢကီၢ်အမဲရကၤ ကိးဝဲဒၣ်လၢ Atomy Global Current နီၤ. တၢ်တဒူၣ်အံၤန့ၣ် အဝဲဒၣ်ဆါဘၣ်ဃးဒီး တၢ်ဃံတၢ်လၤက့ ကသံၣ်ကသီက့နီၤ, တၢ်သူလၢဒၢးပူၤ ကသံၣ်ပုၢ်ခိၣ် ကသံၣ်ထူမဲဆါပျၢ် ပၣ်ဒီး coffee ပၣ်ဒီးကိၣ်နီၤ, ပၣ်ဒီး vitamin C vitamin A တၢ်ဒူၣ်န့ၣ်နီၤ. အဃိသတးဒီးကဲဝဲဒၣ်ပှၤကညီမၤမုၢ်ကျိၤဝဲၤကွာ်လၢကီၢ်အမဲရကၤ အဝဲဒၣ်သူၣ်အိၣ်သးအိၣ်ဝဲဒၣ်နီၤ, ထံၣ်ဝဲဒၣ် အဝဲဒၣ်လၢနလိၣ်ဘၣ်ဝဲဒၣ်ဒၢး အဃိသတးဒီးန့ၣ်ဒီး အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤနီၤ လၢတၢ်တနံၤညါအံၤနီၤ မ့ၢ်ယဟဲဟ့ၣ်လီၤနၤန့ၣ် 130,000 မၢ တဲဝဲဒၣ်လၢနကဘှီထီၣ်နဒၢးအဂီၢ်နီၤ. အဃိသတးဒီးန့ၣ်ဒီး ပစံးဘျုးဘၣ် Atomy Global Current ဒိၣ်မးနီၤ လၢနတၢ်ဖံးစၢၤ နတၢ်မၤစၢၤတနံၤညါအံၤန့ၣ်နီၤ ဆူမဲာ်ညါ 100 200 န့ၣ်နီၤ ပကထံၣ်ဘၣ်ဒၢးတဖျၢၣ်အံၤကဲထီၣ်က့ၤဒၢးလၢအသီလီၤ. နီၤ ခါခါအံၤန့ၣ် တဲညီလိၤလိၤ တၤဟိထီကစီၤမဲလီၤ ပှၤတဲဝဲဒၣ်နီၤ. ယသးအုးလၢကလီၤပှီၢ်ဒိၣ်မး ယဲဒၣ်န့ၣ် ယမၤဃံးဃံးပနံၤကျါလီၤနီၤ. သ့ၣ်ညါဘၣ် ယမိၢ်ပှၢ်ဃၢ ယမ့ၢ်လီၤထီၣ်ဒီးဖုဒါကကွၢ် ယကပာ်ထံၣ်ဘၣ်ဒီး ယဂုာ်ဃံကဘျိးတဘ့ၣ်နီၤ. အဃိသတးဒီးနီၤ ပစံးဘျုးစံးဖှိၣ်ဘၣ် Atomy နီၤ Global Current ဒိၣ်မးနီၤ. အဝဲဒၣ်ခီဖျိလၢနတၢ်သူၣ်အိၣ်သးအိၣ်နီၤ ဘၣ်မတၤဒ်လဲၣ်န့ၣ် ယသ့ၣ်ညါတၢ်လၢမုၢ်ကျိၤဝဲၤကွာ်န့ၣ်ဒီး အမ့ၢ်အန့ၣ် အိၣ်အါအိၣ်စှၤ ယတဲတဘၣ်ဘၣ် ဘၣ်ဆၣ်န့ၣ်ဒီး ပဆၢဂ့ၤဆၢဝါဘၣ်နသုသ့ၣ်တဖၣ်နီၤ လၢနမၤလဲၤမၤကၤတၢ်ဒီးကလဲၤထီၣ်လဲၤထီဝဲဒၣ်နီၤ. ခီဖျိလၢနတၢ်မၤလဲၤမၤကၤဘၣ်ဘျုးဘၣ်ဖှိၣ်အဃိသတးဒီး နဆှၢန့ၢ်ဝဲဒၣ်ပှၤနီၢ်ဖှီၣ်နီၢ်နးဒ်အံၤသ့ၣ်တဖၣ်နီၤ 130,000 မၢ တိခိၣ်တခါနီၤ အဝဲန့ၣ် Atomy Global Current ခံခါတခါန့ၣ်နီၤ ပကိးဝဲဒၣ်ပှၤမၤစၢၤတၢ်မံၤန့ၣ်လၢဆၢကမှံရိနီၤ. ဆၢကမှံရိအံၤန့ၣ် အိၣ်ဝဲဒၣ်တၢ်လီၢ်န့ၣ်နီၤ လၢ Melbourne နီၤ Werribee Victoria ကီၢ်အီစထြ့လယါ အဝဲဒၣ်မၤစၢၤကဒီးဝဲဒၣ်ဖဲအံၤန့ၣ် 7,000 မၢနီၤ 130,000 မၢတဂၤ ဒီး 7,000 မၢတဂၤ ကဲထီၣ်ဝဲဒၣ် 200,000 နီၤ လၢနဒၢးတဖျၢၣ်အဂီၢ်. အဃိသတးဒီးနီၤ ပစံးဘျုးဘၣ်စ့ၢ်ကီးဝဲဒၣ်ဆၢကမှံရိ အိၣ်ဝဲဒၣ်လၢ Melbourne လၢကီၢ်အီစထြ့လယါဒိၣ်မးနီၤ. က့န့ၣ်ဆှၢဃီၤဝဲဒၣ်လၢလါခွံဘ့ၣ်တဘ့ၣ်လံနီၤ ထီၣ် 12 သီ အအံၤန့ၣ် တလါဘျဲၣ်လံနီၤ တလါဘျဲၣ်တစဲးဖိ တလါတသီလံနီၤ. အဃိသတးဒီးန့ၣ်ဒီး အဝဲဒၣ်က့န့ၣ်တလီၤမၢ်ဘၣ်နီၤ ယပာ်အါထီၣ်မးနီၤ. တနံၤညါဒ်လၢပှဲၤလံ ယဆိကမိၣ်သး 200,000 န့ၣ်နီၤ က့သ့ၣ်တဖၣ်အံၤန့ၣ်နီၤ ယဆိကမိၣ်သးလၢယတဟ့ၣ်လီၤလၢနစုပူၤဘၣ် ယကဟ့ၣ်လီၤလၢ အဝဲဒၣ်ပသရၣ်တဂၤအံၤအစုပူၤ အဝဲဒၣ်ကကဲက့ၤဝဲဒၣ်ပှၤလၢ ဟဲသုးကျဲၤ ဟဲကွၢ်ကျဲၤန့ၢ်က့ၤဝဲဒၣ် ဒ်သိးဒီးနဒၢးတဖျၢၣ်အံၤန့ၣ် ကကဲထီၣ်က့ၤဝဲဒၣ်ဒၢးနီၤ ဒၢးကကဲထီၣ်က့ၤဝဲဒၣ်ဒၢး နတယာ်ဘၣ်လီၤနီၤ အဝဲန့ၣ်. အဃိသတးဒီးန့ၣ် ဟဲအိၣ်န့ၣ် ဟဲအိၣ်လၢမုၢ်ဂီၤထံၣ်လံအံၤတဂၤန့ၣ် နတဲနလဲၤဖဲလဲၣ်, နလဲၤကူးန့ၢ်ပှၤဘု, တမ့ၢ်ကူးကစၢ်ဘုဘၣ်နီၤ, ဒီးစံးတအိၣ်ဘၣ်တဲနၤ နဃုာ်တအိၣ်ဧါ, နစံးတအိၣ်ဘၣ် နဃုာ်အိၣ်ဧါ, စံးတအိၣ်က့ဘၣ် ဃုာ်တအိၣ်က့ဘၣ်, လၢနဝၤအိၣ်ခါနဟးတူၢ်ငါ, နဝၤတအိၣ်လၢၤဘၣ်ခါဒီး နဘၣ်တူၢ်ငါက့ၤ, ဒီးမ့ၢ်ဝဲကဲဃဲၤဒီးတၢ်ဒၢးတဖျၢၣ်ဒီးနလံၤသၢဂၤ ပြံက့ၤကလး ယဲဒီးထဲအံၤဘၣ်လံနီၤ. ကဲ အဝဲဒၣ်က့တခါအံၤန့ၣ်ဒီး ပကဟ့ၣ်လီၤလၢပသရၣ် အဝဲဒၣ်စူထဲးဘၣ်စုပူၤနီၤ က့ 200,000 နီၤ အဝဲဒၣ်ကဟံးက့ၤဝဲဒၣ်မူဒါနီၤ လၢတၢ်ဘှီထီၣ်က့ၤဒၢးတဖျၢၣ်အံၤနီၤ ဆူမဲာ်ညါ 100 ဘျဲၣ်အ 200 နီၤ ကွၢ်လၢအဝဲဒၣ်ကျီသ့ၣ်ဝံၤကျီဝၣ်ဝံၤလီၤ. နဘၣ်ဟ့ၣ်လီၤတၢ်ဆၢကတီၢ်က့ၤနီၤ တၢ်လၢသ့ၣ်လၢဝၣ်န့ၣ် တၢ်တမ့ၢ်လၢပကိးထီၣ်ဃ့ကလး ဟဲစံၣ်လၢပအိၣ်ဒုးတမ့ၢ်က့ၤဘၣ်နီၤ. နကိးထီၣ်ဃ့ကလး ဟဲစံၣ်ဃီၤဒီးသ့ၣ်ကုာ်ဒီးဝၣ်ကျီဒီး အဝဲဒီးစံၣ်ကဒါက့ၤတကဲလၢၤက့ၤဘၣ်နီၤ. တဲဒၣ်လဲၤကျီဖုဒါ ယတဲဟးက့ၤပာ်ဖဲအံၤလီၤ ယတဲလၢလဲၤပာ်တဂ့ၤ. အဝဲန့ၣ် ပကပာ်ဆိဖဲလၢတၢ်လီၢ်ခံတပတီၢ်တနံၤညါအံၤနီၤ ယဟဲကဒီးဒီးသရၣ်မုၣ်လါစ့ဖီနီၤ ယဆိကမိၣ်အဝဲန့ၣ် ပှၤဟးမၤဘူၣ်ဟးမၤတီၢ်တၢ်မုာ်က့ၤတၢ်တဂၤအံၤ ဘၣ်ဘျီန့ၣ် ယဟးကွဲက့ၤအီၤတဘူၣ်တကဲလၢၤဘၣ်. ယဟးကွဲဟးကွဲလဲၤလၢကစၢ်က့ၤ ယဟးတိၤအနၢ်အီၤက့ၤ လဲၤတိလီၤကသးလၢကျဲကပၤဒီးဃဲးဃဲးဒီး ဘၣ်လၢယဆံၣ်ဆါ ယဆံၣ်ဆါဒီး ဝဲကွၢ်နီၣ်ဂၤ ယမီၤတကးဘၣ်ဒီးဃဲးဒီးနၤ ဟဲပာ်တုၤဝဲပူၤပူၤဖဲယကပၤန့ၣ် ယဆိကမိၣ်သးမ့ၢ်မတၤတဂၤလဲၣ်နၤ ယဆံၣ်ဆါဘူၣ်ကပတုာ်ဃီ နီၤ ယကွၢ်ထံကွၢ်ထံဘၣ်ဒီး မ့ၢ်ပှၤဂၤဘၣ်ကမ့ၢ်ပှၤတဂၤအံၤလီၤ. နီၤ ယကွၢ်ထံဒီးမ့ၢ်ဂၤပှၤတဂၤအံၤပှၢ်တၢၢ် အဖိသဒါကွၢ်ယမဲာ်လဲၤလိာ်န့ၣ် ကဲ နီၤ နဲဒၣ်နအဲၣ်ဒိးတဲဒၣ်မံၤယါန့ၣ် ဟဲထံၣ်ဘၣ်ဒၢးတဖျၢၣ်တၢ်အိၣ်သးအံၤ ဟဲထံၣ်ဘၣ်ဒုးနီၤ တၢ် ကဲဝဲဒ်သိးပသ့ၣ်ညါဘၣ်ဒုးဖံဂၤအံၤနီၤ ကဲဝဲဒၣ်အိၣ်ဒီးအလံၤသၢဂၤမ့ၢ်နီၤ တၢ်ကီတၢ်ခဲလၢ ဘၣ်လုၢ်လီၤလံၤ လွံၢ်ဂၤမ့ၢ်နီၤ အဃိသတးန့ၣ် တၢ်ကီတၢ်ခဲလၢဟံၣ်ဖိဃီဖိအပူၤဒုးအိၣ်ဖးအါညါ တကးဒံးဘၣ်အဟံၣ်တအိၣ်ဘၣ်မ့ၢ်နီၤ အဟံၣ်အိၣ် တၢ်ဟံၣ်ဖျၢၣ်နကိးလၢဟံၣ်တယၤ သရၣ်ဒဲန့ၣ် ယတဲတထံၣ်ကလီၤပှီၢ်လီၤ အဃိသတးန့ၣ် ကစၢ်သးဆူၣ်မး ဒဲကလီၤပှီၢ်ဘၣ် အဃိသတးန့ၣ်မ့ၢ်နီၤ ပအဲၣ်ဒိးတဲလၢပှၤလၢ ဒ်သိး မၤဘူၣ်တၢ်သ့ၣ်တဖၣ်န့ၣ်မ့ၢ်နီၤ တၢ်ဘျုးတၢ်ဖှိၣ်ဖးဒိၣ်ဘျီန့ၣ် တကးဒံးဘၣ် ပဘၣ်စံးဘျုးဘၣ်ပသရၣ်ဒဲန့ၣ်လၢဟဲမၤစၢၤ ဒီးတံၤနာ်က့ကဲပှၤလၢ အဝဲဒၣ်ဒုးသ့ၣ်ညါ ဒီးပမၤစၢၤဘၣ်ကိးဂၤဒဲးမ့ၢ်နီၤ အဃိသတးဒီးန့ၣ် တနံၤညါခီန့ၣ်ဒီး ပထံၣ်ဘၣ်ကိးနီၢ်ဂၤဒဲးလံ ဒီးဒၢးတဖျၢၣ်တၢ်အိၣ်သး ယဟဲဒိဘျုးဘျီညါလံ နီၤ ယဟဲဒိတၢ်ဂီၤမူဘျုးဘျီညါလံ မ့ၢ်တၢ်တဝီညါဒီးကဲထီၣ်ညီက့လီၤ နီၤ ယဆိကမိၣ်သးဒီးနကအိၣ်ဘၣ်ဒၢးလၢအသီလီၤ ယဆိကမိၣ်သးဒီးဒၢးလၢအသီဒီးဂ့ၤနီၢ်ဝဲအံၤတကဲးသုန့ၣ် နီၤ အဃိသတးဒီးန့ၣ် သးခုကဲနၤ ကးကွၢ်နၤထံၣ် တၢ်အဃိသတးန့ၣ် ယကွၢ်အကစၢ်နံၤကမှံသူၣ်ဖှံသးညီနီၤ အတၢ်သးခုတၢ်ခီ ဘၣ်လဲၣ်နနံၤအါတဘူၣ်ဘၣ် အဃိသတးဒီးန့ၣ် အလီၤတယၢၤမး ပတတဲအါလၢၤဘၣ် ခဲကီးပှၤဒၢးကလီၤပှီၢ်တဲညီလိၤလိၤနီၤ ပအိၣ်တၢ်တတီၤအံၤ တၢ်အိၣ်ဟိထီကစီၤမဲလီၤ ယတဲနၤ အဃိသတးဒီး ပစံးဘျုးဘၣ်နီၤ Atomy Global Current ဒိၣ်မးနီၤ ဒီးပစံးဘျုးဘၣ်စ့ၢ်ကီး ဆၢကမှံရိ နီၤ လၢသုတၢ်မၤစၢၤတဘျီညါခံဂၤလၢန့ၢ်ဝဲဒၣ်စ့ခံကလး ပကဘှီထီၣ်န့ၢ်ဝဲဒၣ် ပဒိၣ်မုၢ်ပှၢ်မၢလၢ်ကၠဲးတဂၤအံၤ အဒၢးနီၤ ဆူမဲာ်ညါတနွံဧါခံနွံဧါနီၤ ကကဲထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. မ့ၢ်ဝံၤလီၤန့ၣ် ပကဟဲဒိတၢ်ဂီၤမူတဘျီကဒီးနီၤ တနံၤညါအံၤ ပကမၤကတၢၢ်က့ၤတၢ်ဂီၤမူထဲအံၤလီၤ. တၢ်ဘျုးလီၤ. တၢ်ဘျုးလီၤ စံးဘျုးစံးဖှိၣ်ဖးဒိၣ်လီၤ. သးခုဖးညါကသ့ယဲဒၢး.